အိၣ်ဆူၣ်အိၣ်ချ့ကိးဂၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤ လါ July 13 သီ 2024 ဟါလီၤခီ ယကဟဲတဲန့ၢ်ဝဲဒၣ်ထံဂုၤကီၢ်ဂၤတၢ်ကစီၣ် ယကတဲတၢ်ဂ့ၢ်တၢ်ကျိၤတဟါညါအံၤဒီး ကပာ်အသးလၢ အဝဲ တၢ်ဒုးလၢအံၣ်စရ့လးတစဲး တၢ်ဒုးလၢ Ukraine တစဲးဖိနီၤ ခါစဲးခါစဲး ဘၣ်ဃးလၢတၢ်ဟူးတၢ်ဂဲၤမ့ၢ်နီၤ ပှၤထံပှၤကီၢ်သ့ၣ်တဖၣ်န့ၣ်ဒီး အဝဲဘျးဃုာ်လီၤအသးသ့ၣ်တဖၣ်န့ၣ်လီၤ. ဒီးယမၤန့ၢ်ဝဲဒၣ်တၢ်ကစီၣ် original လံန့ၣ် ကအိၣ်ဝဲဒၣ် YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့ ဒီးပကဒုးနဲၣ်လိာ်သးဒီးတၢ်ဂီၤမူဒ်ညီနုၢ်အသိး ဒီး comment သ့ၣ်မတၤသ့ၣ်မတၤဒီး မ့ၢ်အိၣ်ပကဟဲဖးလီၢ်ခံကတၢၢ်န့ၣ်လီၤ. ပကကွၢ်ဝဲဒၣ်ဖဲတစဲးဖိ သမူသကိးသ့ၣ်နီၤ ဘၣ်ထွဲဘၣ်ဃးဝဲဒၣ်လၢတနံၤညါန့ၣ် ယကစးထီၣ်တဲဝဲဒၣ်လၢတၢ်ဒုးတၢ်ယၤလၢအတၢ်ပိာ်ထွဲလၢ Ukraine နီၤ ဖဲမဟါကအု တနွံ နွံထီၣ်ဖဲအံၤမ့ၢ်နီၤ တမ့ၢ်မဟါတနွံဘၣ် နွံထီၣ်အဝဲအံၤန့ၣ် ဖဲတနွံညါအံၤ အထီၣ်ဖဲန့ၣ်မ့ၢ်နီၤ ဖဲလၢ Ukraine အကီၢ်ခိၣ်လဲၤထံၣ်လိာ်သးဒီး Poland နီၤ တၢ်ခိတၢ်နၢ်အိၣ်ဖှိၣ်သကိးဝဲဒၣ်ဖဲ Warsaw န့ၣ် အဝဲတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးတထံၣ်နီၤ ဘၣ်ဃးတထံၣ်ဝဲဒၣ်လၢအဝဲ Ukraine ဃ့ထီၣ်ဝဲဒၣ် Ukraine ဃ့ထီၣ်ဝဲဒၣ်လၢ Poland ဃ့ဝဲဒၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်လၢ ခဲခဲအံၤန့ၣ် Russia န့ၣ် ခးတၢ်လၢ မူကပိာ်လိၤ ခးတၢ်လၢကျိဖးဒိၣ်ဆူၣ်မးနီၤ ဒီးအဝဲခးတၢ်ထဲမုၢ်ထီၣ်ဒီးအဘူးဝဲဒၣ်ဒီးအကီၢ်ဆၢသ့ၣ်တဖၣ်န့ၣ် တၢ်ဒုးမၤသးဖဲန့ၣ်တကးဘၣ် အဝဲခးဝဲဒၣ်ကျိဖးဒိၣ်န့ၣ်နီၤ အဲၣ်ဒိးခးဝဲဒၣ်တုၤဃီၤဝဲဒၣ်လၢ Ukraine အဝ့ၢ်ပကိးဝဲဒၣ်လၢ အဝဲ ဝ့ၢ် Lviv အိၣ်တဖျၢၣ်မ့ၢ်နီၤ ဝ့ၢ် Lviv န့ၣ် အဝဲအိၣ်ဘူးဝဲဒၣ်လၢ Poland အစီၤစုၤအိၣ်ဒၣ်ထဲကံလိ 20 လီၤ. အဝဲအဲၣ်ဒိးခးစ့ၢ်ကီးန့ၣ် ခးဃီၤဝဲဒၣ်လဲၤလိၤ ဒီး Russia န့ၣ် အဝဲမ့ၢ်ခးတၢ်ဖဲဖဲန့ၣ် အကဘၣ်စးထီၣ်ခးဝဲဒၣ်လၢအဝ့ၢ် Saint Petersburg ဖဲန့ၣ် ဒီးကလဲၤခီဘၣ်ဝဲဒၣ် Belarus ဒီးဝံၤမးအဝဲကလဲၤဝဲဒၣ်ဆူ လဲၤတုၤဝဲဒၣ်လၢဝ့ၢ် Lviv လၢအမ့ၢ်ဝဲဒၣ် Ukraine အကီၢ်လၢမုၢ်နုာ်ဘူးဝဲဒၣ်လၢ Poland ကီၢ်ဆၢဖဲန့ၣ် ဒီးတဘျီတခီၣ်န့ၣ် အကျိဖးဒိၣ်သ့ၣ်တဖၣ်န့ၣ် လဲၤပာ်တရံးဝဲဒၣ်လၢ Belarus အဝ့ၢ်ခိၣ် မ့ၢ်တကးဘၣ်န့ၣ် လဲၤပာ်တရံးဘၣ်ဝဲဒၣ်တုၤလၢအဝဲ Poland အမူကပိာ်လိၤဒံး အဝ့ၢ်ခိၣ်တမ့ၢ်ဘၣ် sorry အဝဲဒၣ် Belarus အမူကပိာ်လိၤ ဒီးလဲၤပာ်တရံးဝဲဒၣ်တုၤဝဲဒၣ်လၢ Poland အမူကပိာ်လိၤဒံး အဃိန့ၣ် ပာ်တရံးပာ်တရံးသးအဘျီအခီၣ်ဒီး အဝဲဒၣ် Ukraine အ defense ခးပိၢ်ဖးဝဲ ဒီးလၢအပူၤကွံာ်ခံနံၣ် ပမ့ၢ်သ့ၣ်နီၣ်ထီၣ်က့ၤန့ၣ် အဝဲ ဝ့ၢ်တဖျၢၣ်လၢပကိးဝဲဒၣ် အဝဲဝ့ၢ်တဖျၢၣ်လၢအကိးဝဲဒၣ်မံၤလၢ Sikorsky ဖျၢၣ်န့ၣ်မ့ၢ်နီၤ လၢအမ့ၢ်ဝဲဒၣ် Poland အဝ့ၢ်ဖဲန့ၣ်န့ၣ် ဖဲလၢ Russia ခးဝဲဒၣ်ကျိဖးဒိၣ်ဒီး Ukraine အ defense ခးပိၢ်ဖးဝဲဒၣ်န့ၣ် ဒီးအ defense အက့န့ၣ် လဲၤလီၤတဲာ်ဘၣ်ဝဲလၢ Poland အကီၢ်ပူၤ ဝ့ၢ်တဖျၢၣ်န့ၣ် ဒီးလီၤဘၣ်ဝဲဒၣ်လၢ agriculture တၢ်လီၢ်တၢ်ကျဲ ပှၤသူၣ်အိၣ်ဖျးဝဲဒၣ်အလီၢ် ဒီးဖဲဖဲန့ၣ်ဒီးဘၣ်သံဝဲဒၣ်ထံဖိကီၢ်ဖိ Poland ထံဖိကီၢ်ဖိခံဂၤ ကလီကလီနီၤ သးသမူဘၣ်ဟးထီၣ်ကလီကလီလီၤ လၢပှၤဂုၤပှၤဂၤတၢ်ဒုးတၢ်ယၤလၢ Poland တဘၣ်ဃူတဘၣ်ဃးနီၤ ခီဖျိသးလၢခံတၢ်ဃိထံက့ၤဝဲဒၣ်န့ၣ် အမ့ၢ်ဒၣ်ဟီ Ukraine အ defense အက့ ဘၣ်န့ၣ်ခီဖျိသးလၢ Russia န့ၣ် အကျိဖးဒိၣ်ချံန့ၣ် ဟဲယူၤ ဟဲယူၤဝဲဒၣ်ဒီး ဘူးထီၣ်ဝဲဒၣ်လၢအကီၢ်မုၢ်နုာ်ဒီး ကဝီၢ်နုာ်ဆူ Poland ကီၢ်အဃိသတးန့ၣ် အဝဲဘၣ်ပျဲထီၣ်ဝဲဒၣ် defense ဒီးအဝဲ defense အက့န့ၣ် လဲၤလီၤတဲာ်ဝဲဒၣ်လၢ Poland ကီၢ်ပူၤဒီး ဘၣ်ဒိဆါဃုာ်ဝဲဒၣ်ဒီး Poland အကီၢ်ဒီးထံဖိကီၢ်ဖိသံဝဲဒၣ်ခံဂၤ ကလီကလီလၢဘျီအဝဲန့ၣ် အဃိသတးန့ၣ်ဒီး ခဲခဲန့ၣ်က့န့ၣ် Russia ခးတၢ်ဆူၣ်မး ခးလီၤ တကၠီၣ်မ့ၤတကၠီၣ်နါလၢအဝဲကျိဖးဒိၣ်ဒီးအ drone သ့ၣ်တဖၣ်န့ၣ် Russia န့ၣ် အဝဲသ့ၣ်န့ၣ်ပာ်လီၤအသးလၢ အဝဲ အတၢ်စုတၢ်ကဝဲၤအိၣ်အါ အတၢ်စုတၢ်ကဝဲၤဂ့ၤ အသုးနီၣ်ဂံၢ်အါ အဝဲသ့ၣ်ဒုးတၢ်န့ၣ်န့ၣ် ပျဲထီၣ်အသုးနာ်က့န့ၣ် ဖဲအပူၤကွံာ်တနွံန့ၣ် ပျဲထီၣ်အသုးတကလီၢ်ဘျဲၣ် လၢတၢ်ဒုးပျီမဲာ်ညါန့ၣ်နီၤ ထၢသုးပျဲထီၣ်သးတဆါဘၣ်နီၤ ဒီးအဝဲတဘျီတခီၣ်န့ၣ် စီၤပတဲမ့ၢ်နီၤ quantity အဖီခိၣ်န့ၣ် အဝဲဒုးကဲထီၣ်က့ၤဝဲဒၣ် quality သ့မ့ၢ်နီၤ တၢ်နီၣ်ဂံၢ်နီၣ်ဒွးမ့ၢ်အါတလၢန့ၣ် အဝဲကဲထီၣ်က့ၤဝဲဒၣ်တၢ်ကံၢ်အစီသ့က့ၤမ့ၢ်ဧါ အဃိဒီးအဝဲဒိးတနၢၤဝဲဒၣ်လၢ ခးလဲၤလိၤလီၤနီၤ ခးတၢ်နၢၤတၢ်ကျိချံအိၣ်ဒီဒူၣ်မ့ၢ်ဧါ ခးဒိးဝဲဒၣ်လၢခးတၢ်နၢၤလဲၤလိၤမ့ၢ်တဘၣ်တဖျၢၣ်ဒီးဘၣ်တဖျၢၣ်မ့ၢ်ဧါ သုးနာ်က့န့ၣ် အိၣ်ဒီဒူၣ်ဆၢထီၣ်နီၤ ခးတၢ်ဘၣ်တဘၣ်သ့ၣ်ညါဘၣ် ခးတၢ်ဘျၢဘျၢသ့ၣ်ညါဘၣ်မ့ၢ်ဧါ အဃိလၢအစုအဘျီဒီးတၢ်နီၣ်ဂံၢ်မ့ၢ်အါန့ၣ် အဝဲကနၢၤတၢ်သ့မ့ၢ်နီၤ လၢတၢ်ဂ့ၢ်ကဲန့ၣ်အဃိန့ၣ် Ukraine အဝဲ Ukraine အကီၢ်ခိၣ် ဃ့ထီၣ်ဝဲဒၣ်တၢ်ဃ့တခါဆူ Poland န့ၣ် နမ့ၢ်ထံၣ်ဝဲဒၣ် Russia အကျိဖးဒိၣ်ဟဲယူၤဝဲဒၣ် ဒီးကွၢ်ဃီၤတၢ်ဆူနကီၢ်နီၤ ကလဲၤဆူနကီၢ်န့ၣ်နီၤ အဝဲဒၣ်ခးဃီၤ အဲၣ်ဒိးတဲဝဲဒၣ်လၢခးပိၢ်ဖး အဃိန့ၣ် ထဲဒ်သိးပတဲန့ၣ် Poland မဟါကၢန့ၣ် အဝဲကလဲၤဆီလီၤထီၣ်ဝဲဒၣ်အသုးဖဲ အခီၣ်ဆၢဖဲန့ၣ် အါထီၣ်ဝဲဒၣ် 2000 အပူၤကွံာ်န့ၣ် 6000 မ့ၢ်ဆီထီၣ်ဝဲဒၣ် 2000 ဒီးတၢ်ကအိၣ်ဝဲဒၣ် 8000 ဒီးမ့မ့ၢ်လၢသုးအယၢ်သုးလၢ reserve န့ၣ် ကအိၣ်ဝဲဒၣ် 9000 ဖဲတၢ်လီၢ်ဖဲအခီၣ်ဆၢလိၤလိၤန့ၣ်လီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် ကွၢ်ဝဲဒၣ်လၢတၢ်အိၣ်သးတဂ့ၤနီၤ အဃိန့ၣ် နမ့ၢ်ထံၣ်ဝဲဒၣ် Russia ကျိဖးဒိၣ်ဟဲယူၤဝဲဒၣ်လံဒီး အဝဲကွၢ်ဃီၤတၢ်ဆူ နကီၢ်မိၢ်ပှၢ်အဖီခိၣ်လံန့ၣ်နီၤ ခးလီၤတဲာ်စၢၤမ့ၢ်နီၤ အဲၣ်ဒိးဝဲဒၣ်လၢ Poland န့ၣ် အ defense န့ၣ် ကခးပိၢ်ဖးလီၤတဲာ်စၢၤန့ၣ်လီၤ. နုာ်လီၤလၢနကီၢ်ပူၤမ့ၢ်ဂ့ၤ နမ့ၢ်ထံၣ်ဝဲဒၣ်လၢ ဟဲဝဲဒၣ်ထဲလီၤလၢ Ukraine အမူကပိာ်လိၤနာ်က့ အဝဲဒၣ်လဲၤဃီၤဘူးဃီၤဝဲဒၣ်ဆူနကီၢ်လံန့ၣ်နီၤ ခးဟီနီၤ အဝဲတၢ်ဃ့တထံၣ်န့ၣ် ဒီးဃ့ကညးဒီး Poland အီၤဒုဒီး ဘၣ်တဲသကိးဝဲဒၣ်ဒီး ကိးဂၤဒဲးဒံးမ့ၢ်နီၤ တဲထဲ Poland ဒီး အကီၢ်ခိၣ်တဂၤဒီးတဝံၤဘၣ်ဒီး ခဲခဲအံၤန့ၣ် အိၣ်ဝဲဒၣ်လၢ first step မ့ၢ်နီၤ တၢတပတီၢ်လၢ Ukraine ဃ့ထီၣ်ဝဲ ဒီးဖဲန့ၣ် Poland ကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် ကနၣ်ထံဝဲ ဒီးကတိၤသကိးဝဲဒၣ်လၢအဂ့ၢ် မ့ၢ်ဘၣ်တူၢ်လိာ် မ့ၢ်တဘၣ်တူၢ်လိာ်ဘၣ်နီၤ မ့ၢ်တူၢ်လိာ်ဟီဒုကဘၣ်မၤအပိၢ်စၢ်ကဲလဲၣ်န့ၣ် ကဟဲဝဲဒၣ်လီၢ်ခံတပတီၢ်န့ၣ်လီၤ တၢတပတီၢ်ဒီး Ukraine ဃ့ထီၣ်ဝဲဒၣ်လံနီၤ တၢ်န့ၣ် အကစၢ်ခးဝဲ အကစၢ်ခးဝဲတဂၤဃီဒီး ခးဝဲတနၢၤလၢၤက့ဘၣ်ဒီး အ defense တနၢၤတၢ်တနၢၤ Ukraine မ့ၢ်နီၤ defense အိၣ်တလၢပှဲၤဘၣ် ဒီးအဂၤတမံၤဒီး အဝဲမ့ၢ်ခးဝဲဒီး တၢ်က့တၢ်ခီမ့ၢ်လီၤတဲာ်လၢပှၤကီၢ်ဒီးအဘျီအဘျီဒီး တၢ်ကမၣ်အိၣ်ထီၣ်လၢအီၤဒီးသ့စ့ၢ်ကီး အန့ၣ်တခါန့ၣ်လၢပနၢ်ဟူဘၣ်ဒီး ပကကွၢ်စၢၤဝဲမ့ၢ် အဝဲဒၣ် Poland ဆူမဲာ်ညါမၤဝဲကသ့ဧါတသ့ဧါ မ့ၢ်သ့ကကဲထီၣ်ဝဲဒၣ်တၢ်မၤစၢၤလၢ Ukraine အဂီၢ် ဖးဒိၣ်ညါ Russia ခးတၢ်သးတဆါဘၣ်နီၤ ခးကျိဖးဒိၣ်ခးတလံၤလီၤနီၤ လီၤတဲာ်ကဘၣ်မၤကီၢ်မၤကီၢ်အဝဲသ့ၣ်တခဲဘၣ်နီၤ ဒီးဖဲတခါန့ၣ် ကထံၣ်ဝဲဒၣ်အဝဲ အဲကလံးကီၢ်ခိၣ်အသီတဂၤနီၤ အမံၤဝဲဒၣ်လၢ ဒ်လဲၣ် အမံၤဝဲဒၣ်လၢ Keir Starmer မ့ၢ်နီၤ Keir Starmer န့ၣ် အဝဲအဲကလံးကီၢ်ခိၣ်အသီတဂၤ ဒ်သိးပတဲန့ၣ် အဲကလံးကီၢ်ခိၣ်ထီၣ်အသီတဂၤန့ၣ် ချ့မးနီၤ ထီၣ်ဝဲဒၣ်န့ၣ်လၢ 24 နၣ်ရံၣ်အတီၢ်ပူၤန့ၣ် ပာ်ထီၣ်ဝဲဒၣ် အစုဆံၣ်စုထွဲအဖီခိၣ်ဖီလာ်ခိၣ်နၢ်ပဒိၣ်ပပှၢ်ခိၣ်နၢ်သ့ၣ်တဖၣ်န့ၣ် လၢအသီဝံၤကၠီလၢ24 နၣ်ရံၣ်အတီၢ်ပူၤ ဒီးခံသီဝံၤလီၢ်ခံဒီး အဝဲလဲၤဝဲဒၣ်လၢ လဲၤအိၣ်သကိးဝဲဒၣ် Ukraine နီၤ အတၢ်ပာ်သးလၢ Ukraine အဖီခိၣ်တဆီတလဲဘၣ် ပဒိၣ်မ့ၢ်ထီၣ်အသီတဖု ဒီးပဒိၣ်ထီၣ်သီတဖုန့ၣ် ဒ်သိးပတဲန့ၣ် အကဲဝဲဒၣ် Liberal Party မ့ၢ်နီၤ ဒီးတၢ်လၢကီၢ်အဲကလံးန့ၣ် လၢအပူၤကွံာ်န့ၣ် အကဲဝဲဒၣ် Conservative Party 14 နံၣ်ညါ ဝံၤလီၢ်ခံမး ခဲကဲမး Liberal Party န့ၣ် ဟဲက့ၤထီၣ်ကဒါက့ၤဝဲဒၣ်လၢ အဝဲပဒိၣ်ပပှၢ်လၢဟဲက့ၤပၢဝဲဒၣ်အဲကလံး ဘၣ်ဆၣ်သနာ်က့ တၢ်ပာ်သးလၢ Ukraine ဖီခိၣ်တဆီတလဲဘၣ် ကဆဲးမၤဝဲဒံး ကဆဲးမၤဒံးဝဲနီၤ ဒီးအဲကလံးန့ၣ် အဝဲ ပကတဲလဲၣ် အဲကလံးန့ၣ် အမ့ၢ်ဝဲဒၣ်ကီၢ်တဘ့ၣ်လၢ အဟ့ၣ်လီၤဝဲဒၣ် Ukraine အကျိခးတၢ်ယံၤ မျိာ် missile ခးတၢ်ကံလိ 250 300 ကံလိတရၢန့ၣ် အဆိကတၢၢ်တဘ့ၣ် ဒီးပသ့ၣ်ညါဝဲဒၣ် Storm Shadow မ့ၢ်နီၤ Storm Shadow န့ၣ်ခးတၢ် တုၤလၢကံလိ sorry 300 ညါ ဒီးအဝဲမ့ၢ်ဝဲဒၣ်အဲကလံးကီၢ်န့ၣ် အဆိကတၢၢ်တဘ့ၣ်လီၤ ဟ့ၣ်လီၤဆိဝဲဒၣ် Ukraine ဒီးလၢလီၢ်ခံမးကီၢ်လၢအဂၤပိာ်ထွဲထီၣ်ခံဒီးပိာ်ထွဲထီၣ်ခံစ့ၢ်ကီးဒီး အမဲရကၤမ့ၢ်နီၤ ဒီးခဲခဲအံၤကီၢ်ခိၣ်ထီၣ်အသီတဂၤန့ၣ် တဲဝဲဒၣ်ကကလဲၣ်နီၤ အဲကလံးကီၢ်ခိၣ်ထီၣ်သီပကိးဝဲဒၣ် Keir Starmer န့ၣ် တဲဝဲဒၣ်လၢ အဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Ukraine န့ၣ် လၢလၢပှဲၤပှဲၤလၢကသူဝဲဒၣ်အဲကလံးတၢ်စုတၢ်ကဝဲၤန့ၣ် ခးတံၢ်တံၢ်နီၤ လဲၤဝဲနုာ်ထီၣ်ဝဲဒၣ်လၢ Russia ကီၢ်မိၢ်ပှၢ်တဝဲ နမ့ၢ်ထံၣ်ဝဲဒၣ်ဒုၣ်ဒါ အိၣ်ဖဲန့ၣ် ကျိဖးဒိၣ်အိၣ်ဖဲန့ၣ် ပှၤကခးဃီနၤ အိၣ်တၢ်လီၢ်တၢ်ကျဲဖဲန့ၣ်န့ၣ် ခးဝံၤခဲလၢာ်ဃီနီၤ အဝဲတခဲဘၣ်နီၤ အိၣ်လၢနစုပူၤလံန့ၣ် ကွၢ်လၢနကမၤန့ၣ်လီၤနီၤ ဒ်သိးပတဲန့ၣ် မ့မ့ၢ်လၢအမဲရကၤဒုး ဟ့ၣ်ဝဲ ဘၣ်ဆၣ်သနာ်က့လံာ်မံၤအိၣ်ဒံး အမဲရကၤဒုးဒၣ် နတဲလၢအဒိးန့ၢ်နၤ အဟ့ၣ်လီၤခီလီလီနၤ တၢ်စုတၢ်ကဝဲၤန့ၣ် လံာ်မံၤအိၣ်တဂ့ၤနီၤ တၢ်ပှၤပှ့ၤတၢ်လံာ်မၢ်န့ၣ် ပှၤလဲၤသူဝဲဒၣ်န့ၣ် အိၣ်ဒီးလံာ်မံၤဒံး အဝဲအိၣ်ဝဲတၢ်သိၣ်တၢ်သီဃံမးနီၤ ဒ်သိးပတဲန့ၣ် အဃိသတးဒီး တခါလၢပနၢ်ဟူဘၣ်နီၤ တၢ်မၤစၢၤသ့ၣ်တဖၣ်န့ၣ် လၢပှဲၤလၢ Ukraine အဂီၢ် ဒီးဖဲ2024 အတီၢ်ပူၤအံၤန့ၣ်နီၤ ဒ်သိးပတဲန့ၣ် 2024 ဒီး နံၣ်ညါအံၤသ့နီၤ Norway န့ၣ် ကဟ့ၣ်လီၤဝဲဒၣ် Ukraine အကဘီယူၤ F-16 ဒ်သိးပတဲန့ၣ် ကဘီယူၤ F-16 ဒၣ် sorry မ့ၢ် ကဘီယူၤ F-16 ဒၣ်ကယဲၢ် ဘၣ်ဆၣ်သနာ်က့ အကဲဝဲဒၣ် model အကဲဝဲဒၣ် generation လၢအလီၢ်လံၤတကျါန့ၣ်မ့ၢ်နီၤ ဘၣ်ဆၣ်သနာ်က့ အဝဲဒၣ်အမဲရကၤက့ၤ upgrade န့ၢ်အီၤတစဲးဖိ ဒီးသူဝဲသ့ၣ်ကနၤလီၤ ထံဆးလီၤနီၤ Norway ကဟ့ၣ်လီၤဝဲဒၣ်န့ၣ် ဃုဘ့ၣ်နီၤ ဖဲလၢ အဝဲ 2024 အနံၣ် ဒီးမ့မ့ၢ်လၢ Netherlands န့ၣ် ကဟ့ၣ်လီၤ Netherlands ဟ့ၣ်ဝဲအါကတၢၢ်လီၤမ့ၢ်နီၤ Netherlands န့ၣ် ကဟ့ၣ်လီၤဝဲဒၣ်24 ဘ့ၣ် F-16 ဒီးမ့မ့ၢ်လၢ Finland န့ၣ် ဟ့ၣ်လီၤဝဲဒၣ် 19 ဘ့ၣ် မ့မ့ၢ်ပာ်ဖှိၣ်ထဲ Finland ဒီး Netherlands န့ၣ် ကအိၣ်ဝဲဒၣ်43 ဘ့ၣ် ပာ်ဖှိၣ်ဒီးအဝဲ Norway ဃုဘ့ၣ်ဒီး ကအိၣ်ဝဲဒၣ်49 ဘ့ၣ်န့ၣ်လီၤ. ဒ်သိးပတဲန့ၣ် ဖဲ2024 တီၢ်ပူၤမ့ၢ်နီၤ လၢ2025 န့ၣ် ကဟဲအါထီၣ်ဒံး အဃိသတးန့ၣ်ဒီး ထံၣ်ဝဲဒၣ်လၢ Ukraine န့ၣ် မ့ၢ်ဝဲဒၣ်အလီၢ်အိၣ်ဒိၣ်မးလၢအကဘၣ်ကတီၤဒီသဒၢဝဲဒၣ်အမူကပိာ်လိၤတကပၤစ့ၢ်ကီးန့ၣ်လီၤ. ဒ်သိးပတဲန့ၣ် အန့ၣ်တခါ ဒီးပိာ်ထွဲထီၣ်ခံလၢမဟါကအု NATO တၢ်အိၣ်ဖှိၣ်ဝံၤလီၢ်ခံန့ၣ် ပြဿနာထီၣ်အါမး တမူတကိးသ့ၣ် ဒီး NATO တၢ်အိၣ်ဖှိၣ်တဝီညါဟါဒီး ဒ်သိးပတဲန့ၣ်နီၤ ဒိးဝဲဒၣ်တၢ်ဆၢတလၢ အဆၢအတလီၢ်န့ၣ် ရှဲရှဲဖျါဖျါ တရူး Russia, North Korea, Iran အိၣ်တကပၤဃီပြးမ့ၢ်ဧါ ဒီးလၢအဝဲဒၣ် အဝဲ Europe America ကီၢ်မုၢ်နံၤန့ၣ် တကပၤဃီပြး ပထံၣ်ဘၣ်ဝဲဒၣ်တၢ်စံးတၢ်ကတိၤတၢ်အိၣ်ဖှိၣ်တၢ်ကတိၤလီၤတၢ်ခဲလၢာ်ခဲဆ့န့ၣ် ဒိးဝဲဒၣ်အဆၢပၠး ထီဒုၣ်ဒါလိာ်သးပၠး အဖီခိၣ်န့ၣ်ဒီး ပှၤလၢအအိၣ်ဝဲဒၣ်လၢတၢ်ဘၢၣ်စၢၤ ဒ်သိးပတဲန့ၣ် ပှၤအိၣ်လၢတၢ်ဘၢၣ်စၢၤ အိၣ်လၢပာ်စ့ အိၣ်လၢနပာ်စ့ကျါန့ၣ် ခဲခဲန့ၣ် အဝဲသ့ၣ်နာ်က့န့ၣ် ကဘၣ်ဃုထၢကျဲလီၤနီၤ ခီဖျိသးလၢသ့ၣ်ညါဝဲဒၣ်လၢ ကလဲၤလၢပာ်ဒီး တသ့လၢၤဘၣ် လဲၤလၢပာ်တသ့လၢၤဘၣ် ဘၣ်မနုၤအဃိလဲၣ် ပတဲတ့ၢ်မးလၢ ပုၢ်ဒ့ကၢ်လံၤနီၤ ပုၢ်ဒ့ကၢ်လံၤလၢဆၢၣ်သၢအီၣ်တရူးမ့ၢ်ဂ့ၤ ဆၢၣ်သၢအီၣ် Russia မ့ၢ်ဂ့ၤဒီး အဝဲဒၣ် ကဘၣ်ဆၢၣ်သၢအီၣ်ထဲတၢ်ဒူၣ်န့ၣ်လီၤနီၤ လဲၤလၢပာ်စ့ လဲၤလၢပာ်စ့န့ၣ် အတၢ်စံးတပျ့ၤလၢၤ ဘၣ်မနုၤအဃိလဲၣ် ပှၤခံဂၤအံၤ ပှၤလၢအဆၢၣ်သၢအီၣ်ခံဂၤန့ၣ် တဘၣ်လိာ်သးနီတစဲးလၢၤဘၣ်မ့ၢ်နီၤ ပတဲဒၣ်ဒိလၢတၢ်ကတိၤလၢယိယိဖိလၢပနၢ်ပၢၢ်အီၤညီရှဲန့ၣ် အဃိဒီးခဲကနံၣ်န့ၣ် ပထံၣ်ဘၣ်လၢ Africa နီၤ ပထံၣ်ဘၣ်လၢ Africa, North Korea ထံၣ်ဝဲဒၣ်လီၤနီၤ NATO တၢ်အိၣ်ဖှိၣ် ကီၢ်32ဘ့ၣ် ဒီးပှၤလဲၤထီၣ်တၢ်အိၣ်ဖှိၣ်န့ၣ်နီၤ ပၣ်ဃုာ်ဝဲဒၣ်ဒီးတမ့ၢ်ဝဲဒၣ် NATO ဘၣ်. ပထံၣ်ဘၣ်ဝဲဒၣ်လၢ South Korea ဖုၣ်ခီၣ် ဒီးအဝဲဒၣ် Australia မ့ၢ်ဧါ တၢ်တရၢန့ၣ်တမ့ၢ် NATO ဘၣ်နီၤ ဘၣ်သ့ၣ်သ့ၣ်ဆူမဲာ်ညါကဲ NATO ဘၣ် ပတသ့ၣ်ညါဒံးဘၣ်နီၤ အလါလၢအအိၣ် စးထီၣ်သးကယီကယီလံ. အဖီခိၣ်န့ၣ်ဒီး လၢတၢ်ဂ့ၢ်တစဲးန့ၣ်အဃိန့ၣ်နီၤ အဝဲဒၣ် Africa နာ်က့န့ၣ် စးထီၣ်ဝဲဒၣ်ဒ် အဝဲသ့ၣ်န့ၣ် Africa တခီပၤန့ၣ် တၢ်လၢ Africa န့ၣ် အပူၤကွံာ်န့ၣ် ဆၢသီအိၣ်ဝဲဒၣ် အမဲရကၤက့နီၤ အမဲရကၤလဲၤဘျၢလီၤကျိၣ်ဘျၢလီၤစ့ မၤထီၣ်န့ၢ်အဝဲသ့ၣ်စံးဘှါယံတၢ်ဖှီၣ်မးနီၤ ကီၢ်လ့ၣ်တခီပၤန့ၣ် မၤထီၣ်န့ၢ်ဝဲအကျဲကပူၤဒ်သိးလၢအဝဲသ့ၣ်န့ၣ် စံးဘှါယံကဘၣ်ဂီၢ်ကမူၣ်ကအီၣ်ကလဲၤကသ့မ့ၢ်ဧါ ပတၢ်အိၣ်မူပတီၢ်ကထီထီၣ်နီၤ ဒီးဆၢသီအိၣ်ဝဲဒၣ်လၢအမဲရကၤ ဒီးကွၢ်ဝဲဒၣ် တရူးနာ်က့အဲၣ်ဒိးလဲၤ colony က့ ဒ်သိးပတဲန့ၣ်မးနီၤ တရူးနာ်က့အဲၣ်ဒိးလဲၤ colony လၢ Africa တခီပၤက့ ဒီးနၤလဲၤယၤလဲၤအဖီခိၣ်နီၤ ခဲခဲန့ၣ် Africa န့ၣ် ကွၢ်ဝဲဒၣ်လၢ အဝဲသ့ၣ်တအဲၣ်ဒိးလဲၤဝဲဒၣ်လၢ NATO တပၤဘၣ် အဝဲသ့ၣ်အဲၣ်ဒိးထုးဟးထီၣ်ကွံာ်အသးလၢ NATO ကီၢ်မုၢ်နုာ်သ့ၣ်တဖၣ်န့ၣ် လၢအတၢ်ဒီသူၣ်ဒီမှံၤ အတၢ်ဆၢသီအီၤအကိးအထါတပၤန့ၣ်ဒီး အဲၣ်ဒိးအကိးဝဲဒၣ်ထဲတရူးန့ၣ်လီၤ. အဲၣ်ဒိးအကိးဝဲဒၣ်ထဲတရူးန့ၣ်လီၤ. ဒီးတၢ်လၢတရူးန့ၣ် နမ့ၢ်ဘၣ်အကိးအီၤန့ၣ် အဝဲသ့ၣ်အတၢ်ဘၣ်ဘျုးမ့ၢ်အိၣ်န့ၣ် အအ့ၣ်ဒၣ်ဆံၣ်တအါဘၣ် အတဒ်သိးအမဲရကၤဘၣ်နီၤ. ဒီး တဲဝဲဒၣ် Africa တခီပၤန့ၣ် တဲဝဲဒၣ်တရူးန့ၣ်လၢ ဟဲလၢအဝဲသ့ၣ် area မးနီၤ ဟဲလၢအဝဲသ့ၣ်တၢ်လီၢ်တၢ်ကျဲ ဟဲမၤစၢၤအဝဲသ့ၣ်လၢ မၤဂ့ၤထီၣ်စံးဘှါယံ မၤဂ့ၤထီၣ်မုၢ်ကျိၤဝဲၤကွာ် မၤဂ့ၤထီၣ် မနုၤမတၤတၢ်အိၣ်မူပတီၢ်ထီၣ်ဒီး ဟဲ invest လီၤစ့ဘျၢလီၤကျိၣ်ဘျၢလီၤစ့တခါခါမးနီၤ ကမၤထီၣ်တၢ်မုၢ်တခါန့ၣ် ကွဲမုာ်ဝဲဒၣ်လၢတရူးန့ၣ်လီၤ. အဝဲသ့ၣ်တအဲၣ်ဒိးမၤဃုာ်ဝဲဒၣ်အမဲရကၤအါလၢၤဘၣ် Africa န့ၣ်မးနီၤ အန့ၣ်တခါလၢပထံၣ်ဘၣ်ဝဲဒၣ်ဒ်သိးလၢပတဲန့ၣ်နီၤ ဒ်သိးလၢကီၢ်လၢအအိၣ်ဒီးဒိၣ်စိဒိၣ်ကမီၤတရၢဒီးထီဒါလိာ်သး ကီၢ်လၢအတဒိၣ်စိဒိၣ်ကမီၤဘၣ်ဒီးလၢအအိၣ်ဒံးဝဲဒၣ်လၢဂုာ်ကျဲးစၢးမၤလဲၤထီၣ်လဲၤထီအသး ဂုၤထီၣ်သီထီၣ်အဖၢမုၢ်ကျါဒီး ကလိၣ်ဘၣ်တၢ်မၤစၢၤလၢကီၢ်လၢအအိၣ်ဒီးဒိၣ်စိဒိၣ်ကမီၤအဃိန့ၣ် အဝဲသ့ၣ်န့ၣ် ကဘၣ်ဃုထၢဝဲဒၣ်ကျဲ မ့ၢ်ကဘၣ်လဲၤလ့ပာ် ကဘၣ်လဲၤလ့ပာ်နီၤ ဒ်သိးပတဲန့ၣ် တနီၤနီၤဒုးလဲၤဝဲဒၣ်လၢတရူး တနီၤနီၤဒုးလဲၤဝဲဒၣ်လၢအမဲရကၤ ဒ်သိးပတဲန့ၣ် က့ၤကွၢ်လၢမုၢ်ထီၣ်န့ၣ်နီၤ အဝဲ Philippines ဖုၣ်ခီၣ် South Korea အိၣ်လၢမုၢ်ထီၣ်တကျါဒီး အဘူးလၢတရူး အတမၤဃုာ်တရူးန့ၣ် အလဲၤမၤဝဲဒၣ်လၢအမဲရကၤ န့ၣ်မးနီၤ ဒ်သိး Africa နာ်က့န့ၣ် နက့ၤကွၢ် အိၣ်လၢတၢ်ဘၢၣ်စၢၤန့ၣ်နီၤ အဝဲသ့ၣ်ကဃုထၢက့ၤဝဲဒၣ်လၢ အဝဲသ့ၣ်ကဃုထၢက့ၤဝဲဒၣ်လၢတရူးလီၤမးနီၤ အန့ၣ်တခါလၢပနၢ်ဟူဘၣ် တၢ်မၤသးတၢ်ဆီတလဲ ဒီးဒ်န့ၣ်အသိးနီၤ မဟါကအု ဒ်န့ၣ်အသိးလၢ South Korea ဖုၣ်ခီၣ် Australia လဲၤအိၣ်ဖှိၣ်လၢပၣ်ဃုာ်ဝဲဒၣ်လၢ NATO အကျါအဃိန့ၣ် NATO အကျါန့ၣ် ပကတဲလဲၣ် Kim Jong Un နီၤ Kim Jong Un လၢအမ့ၢ်ဝဲဒၣ် North Korea န့ၣ်နီၤ အသးတမံဘၣ် ဒီးကတိၤကဆၢထၢၣ်ကတိၤထီဒါဝဲလၢအပျး တဲဝဲဒၣ်နသုတၢ်န့ၣ် ကဲလီၤဟီလဲၣ် သုတဲ NATO တၢ်အိၣ်ဖှိၣ် သုခဲကဲသုဟဲကွဲနုာ်ဒီးပှၤမုၢ်ထီၣ်ပှၤ Asia လၢအမ့ၢ်ဝဲဒၣ်တရူး sorry အမ့ၢ်ဝဲဒၣ် Philippines, South Korea ဖုၣ်ခီၣ် ဒီး Australia ပၣ်ဃုာ်စ့ၢ်ကီး တၢ်န့ၣ်တဘၣ်လၢၤဘၣ်နီၤ အဝဲထီဒါဝဲပျးလီၤ. ဒီးလၢတၢ်အိၣ်ဖှိၣ်ဝံၤလီၢ်ခံတဘျီဃီန့ၣ် ဖဲတၢ်အိၣ်ဖှိၣ်အဖၢမုၢ်န့ၣ် ဒ်သိးပတဲန့ၣ်မ့ၢ်နီၤ Belarus ဒီးတရူးဒုးလိတၢ်ဖဲပူၤလဲၤကီၢ်ဆၢ ဒီးဖဲလၢတၢ်အိၣ်ဖှိၣ်ဝံၤတဘျီဃီန့ၣ် Russia ဒီးတရူးဒုးလိစ့ၢ်ကီးတၢ်လၢပီၣ်လဲၣ်တခီပၤ လၢထံတခီပၤ သူဝဲဒၣ်ကဘီဒုးသုးထံသ့ၣ် ဒီးဒိၣ်ထၢညါဒီးသုးဒုးသ့ၣ်န့ၣ် ပမ့ၢ်တဲလၢ exercise တၢ်ဒုးလိဒ်န့ၣ် ပတလိၣ်တဲအါလၢၤဘၣ်နီၤ ကပာ်ဝဲဒၣ်ဒီးကဘီ ကပာ်ဝဲဒၣ်ဒီးသုး ကပာ်ဒီးတၢ်တဘျုးမံၤဘျုးမံၤ ဒီးအဝဲသ့ၣ်ခဲကဲဒုးလိတၢ်လၢထံတခီပၤန့ၣ်လီၤ. အဝဲန့ၣ်န့ၣ်တခါ ဒုးလိဒီယုၢ်လီၤ မ့ၢ်သးမၤမလဲၣ်သ့ၣ်ညါဘၣ်နီၤ ဒ်သိးပတဲန့ၣ်နီၤ အဝဲ Africa နီၤ ဒ်သိးပတဲန့ၣ် Africa တခီပၤန့ၣ်က့ဒီး ဃၣ်က့ၤအခိၣ်လၢအဝဲတရူးခီပၤန့ၣ်နီၤ တမၤဃုာ် အဲၣ်ဒိးမၤဃုာ်ဝဲဒၣ် Europe ဒီးအဲၣ်ဒိးမၤဃုာ်ဝဲဒၣ်အမဲရကၤအါလၢၤဘၣ်နီၤ. ဒီးအဝဲကီၢ် Africa ကီၢ်တနီၤနီၤန့ၣ် အဝဲသ့ၣ်တစဲးဝဲဒၣ် France နီတစဲးဘၣ်နီၤ သးဟ့ဝဲဒၣ် France တဲာ်အိၣ်စ့ၢ်ကီးဝဲဒၣ်နီၤ န့ၣ်တခါလၢပတဲဘၣ်န့ၣ်လိာ်သးနီၤ. ဒီးပကလဲၤဝဲဒၣ်ဆူမဲာ်ညါ အိၣ်တ့ၢ်ဒံးတခါဒံးနီၤ တၢ်ကစီၣ်တဲဝဲဒၣ်လၢခဲခဲအံၤန့ၣ် ဒ်သိးယတဲမ့ၢ်ကအုန့ၣ်နီၤ Russia န့ၣ် သူဝဲဒၣ်သုးအါအါဂီၢ်ဂီၢ် သူဝဲဒၣ်တၢ်စုတၢ်ကဝဲၤခးတၢ်တကၠီၣ်မဲာ်တကၠီၣ်နါနီၤ ဘၣ်တဘၣ်သ့ၣ်ညါဘၣ် တၢ်ခးဝဲအါဖျၢၣ်အါဖျၢၣ်ဒီးအတၢ်လီၤတဲာ်ဘၣ်အိၣ်က့ၤန့ၣ် ဒ်သိးပတဲန့ၣ် ခးဂီၤဝဲဒၣ် Ukraine တၢ်လီၢ်တၢ်ကျဲ မ့ၣ်အူလီၢ်ဖးဆါလီၢ် တၢ်ဆါဟံၣ်သ့ၣ်မနုၤသ့ၣ်နီၤ ဒီဒူၣ်ဒီထၢ ဘၣ်ဆၣ်သနာ်က့တဲဝဲဒၣ်လၢတၢ်တခးဘၣ်မ့ၢ်ဧါ ဒီးဆှၢထီၣ်ဝဲဒၣ်သုး ဒီးတဲဝဲဒၣ်တၢ်လီၢ်လၢ Donetsk န့ၣ်နီၤ Russia မၤန့ၢ်အါထီၣ်ဝဲဒၣ် Russia ထီၣ်န့ၢ်အါထီၣ်ဝဲဒၣ် Ukraine ဟီၣ်ခိၣ်န့ၣ် ကွ့ၢ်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 ကိးမုၢ်နံၤဒံးလီၤ တမူကီၢ်သ့ၣ် ဒီးခးဟးဂီၤဝဲဒၣ် အဝဲဒၣ် Ukraine အတၢ်သူၣ်ထီၣ်လၢ radar သ့ၣ်တဖၣ်ဒီးခးဟးဂီၤဝဲဒၣ်ကဘီယူၤပျီ ခးဟးဂီၤဝဲဒၣ်ဒီးအ drone ခးဝဲဒၣ်ကဘီယူၤဒိၣ်ဒိၣ်ထၢကိးမုၢ်နံၤနီၤ တနံၤတနံၤန့ၣ် အဝဲသ့ၣ်ဒုးလိာ်သးန့ၣ် ပကတဲတ့ၢ်မးလၢတၢ်ဒုးဟီၣ်ကဝီၤတတီၤတတီၤန့ၣ်မ့ၢ်နီၤ အတီၤလၢအကယၤညါတမူတကိးနီၤ တၢ်ဒုးဝဲန့ၣ် တမ့ၢ်တၢ်ဒုးဖိသၣ်ဘၣ်နီၤ ပမ့ၢ်နၢ်ဟူဝဲဒၣ် ဒုးလိာ်သးဖဲတဝီဝဲန့ၣ် ဒုးလိာ်သးဖဲတဝီဝဲန့ၣ် ဒီးခံတဝီသၢတဝီဒီးပဒွးဘၣ်ဒံး ဒီးအဝဲသ့ၣ်ဒုးလိာ်သးလၢတဝီတတီၤတတီၤတတီၤဒီးတၢ်လီၢ်တနံၤတနံၤန့ၣ် အတီၤခွံဆံတကယၤ ခွံဆံတကယၤ ပိာ်မၤလီၤကိးမုၢ်နံၤဒဲးန့ၣ် အဝဲသ့ၣ်ဒုးလိာ်သးနီၤ တၢ်ဒုးဖးဒိၣ် ဒီးပတဲန့ၣ်မ့ၢ်နီၤ အဃိန့ၣ်ဒီးတဲဝဲဒၣ်ခဲခဲအံၤ တၢ်ကစီၣ်ဟူထီၣ်သးလီၤစ့ၢ်ကီးဝဲဒၣ်လၢ Russia နာ်က့န့ၣ် တၢ်သုးလီၤစှၤထီၣ်လံတဲဝဲဒၣ် အဃိန့ၣ်ထံၣ်ဧါ ဒ်သိးပတဲန့ၣ် လဲၤအိၣ်သကိးဝဲဒၣ် Kim Jong Un ဒီး ခံကၠီအိၣ်ကဆှၢန့ၢ်အီၤသုးခံကလီၢ်ဘျဲၣ်ဒ်သိးပတဲမဟါန့ၣ်မ့ၢ်နီၤ ဘၣ်ဆၣ်န့ၣ်တဆှၢဒံးဘၣ်. နာ်က့ကဘၣ်အိၣ်ဝဲဒၣ်လၢ standby နီၤ ကွၢ်လၢအဝဲ အလိၣ်ဘၣ်ဝဲဒၣ်ဖဲလဲၣ်တနံၤလဲၣ်န့ၣ်ဒီး ကွၢ်လၢအလိၣ်ဘၣ်ဝဲဒၣ်ဖဲလဲၣ်တနံၤလဲၣ် ခံကၠီအိၣ်ကဆှၢကန့ၢ်အီၤလီၤ. ဒီးခဲခဲန့ၣ်တဲဝဲအသုးန့ၣ်က့လီၤစှၤလံ ဆှၢဃီၤတကလးဒီး တဟဲက့ၤလၢ ဆှၢဃီၤတကလီၢ်တဟဲက့ၤလၢ အသုးဒုးသံ နာ်က့အဝဲမၤန့ၢ်ဝဲဒၣ် Ukraine အတၢ်လီၢ်အါထီၣ်ဒီးတၢ်တာ်မးတခီနၤလီၤမ့ၢ်နီၤ ခးတပျုာ်ဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် ကျိချံန့ၣ်လီၤစှၤလံ တဲဝဲဒၣ် drone န့ၣ်လီၤစှၤလံနီၤ ဒီးလီၤစှၤလီၤစှၤဒ်သိးပတဲ Iran နီၤ ဒီးဒ်သိးလၢတရူးအီၤဒုးဆှၢခူသူၣ်နီၤ တၢ်စုတၢ်ဝဲၤက့ၤခီက့ၤတ့ထီၣ် ကစၢ်က့ၤတ့ဝဲ ဒီးလၢအဝဲဒၣ် North Korea ဒုးဆှၢန့ၢ်အီၤ ကျိချံမနုၤမတၤမ့ၢ်ဧါ အတၢ်လီၤစှၤလံက့ၤအဃိန့ၣ် ကလိၣ်ဘၣ်အါထီၣ်ဒီးဝဲ အဃိန့ၣ် ပှၤလဲၣ်န့ၣ် ပှၤဟ့ၣ်နၤဝါဝါဒီး ပှၤဝဲတၢ်တအိၣ်လၢၤက့ဘၣ် အဃိသတးန့ၣ်ဒီး Russia တဲဝဲဒၣ်ကဘၣ်ဃုအါထီၣ်ကဒီးဝဲဒၣ်အသမူသကိး ပကကွၢ်ဆၢကွၢ်မ့ၢ် အကလဲၤဃုမတၤတဂၤလဲၣ် အကလဲၤဃုမတၤတဂၤလဲၣ် အကလဲၤစးဝဲဒၣ်မတၤတဂၤလဲၣ် လၢပသ့ၣ်ညါလီၤလီၤဆဲး အဝဲဒၣ်ခံဒူၣ်သၢဒူၣ်န့ၣ်ဒီး တၢ် support ဒုး တဘျုးနံၣ်လံ ကွၢ်လၢတၢ်ဒုးအံၤန့ၣ်မ့ၢ်ဧါ အဃိန့ၣ်ဒီး အကစၢ်တၢ်လီၤစှၤလၢနဒိၣ်န့ၣ်တၢ်ကလီၤစှၤ ပတသ့ၣ်ညါဘၣ် အဃိန့ၣ် Russia လိၣ်ဘၣ်ထီၣ်ဝဲဒၣ်သကိးလၢကဟးဃုဝဲဒၣ်တၢ်ကဟ့ၣ်အီၤ ကျိချံပှၤသၣ်တၢ်စုတၢ်ဝဲၤစ့ၢ်ကီးန့ၣ်လီၤ. တဲဝဲဒၣ်ယန့ၣ် Ukraine တခီပၤနာ်က့တဲဝဲဒၣ်မ့ၢ် ဆူတၢ်လီၢ်တနီၤတနီၤနာ်က့န့ၣ် က့ၤထီၣ်ကန့ၢ်က့ တနီၤနာ်က့န့ၣ် ခးဟးဂီၤစ့ၢ်ကီးဝဲဒၣ် Russia အတၢ်လီၢ်တၢ်ကျဲပာ်စုကဝဲၤ မနုၤမတၤသ့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤနီၤ အဝဲအတစိနီတခီဘၣ် နာ်က့တၢ်လၢ ဟီၣ်ခိၣ်တၢ်ဒုးခီၣ်ကျဲတခီပၤဒီး မၤသးဒီး Russia အသးဒိၣ် ဘၣ်မနုၤဃိလဲၣ် Russia အသုးနီၣ်ဂံၢ်အါတၢ်စု Ukraine ခီဒုန့ၣ် ခဲခဲအံၤဒုးဘၣ်ဃးလၢကျိချံသ့ၣ်လၢတၢ်ဒုးမဲာ်ညါလၢ front line ဒီး တၢ်ဘၣ်ကူၣ်ဘၣ်ဂီၤတအိၣ်ဘၣ် အတၢ်လိၣ်န့ၢ်အီၤလၢသုးနီၣ်ဂံၢ်ဟီ အတၢ်လဲၤကွၢ်စးဒၣ်ယန့ၣ်မ့ၢ်နီၤ တခါ ဒီးပကလဲၤဝဲဒၣ်ဆူ မဲာ်ညါတခါ ပကတဲထီၣ်သးလၢအဝဲအံၣ်စရ့လးနီၤ ဘၣ်မနုၤဃိလဲၣ် တၢ်ဂီၤတခါဒီးဟဲဖျါထီၣ်ဒီးကဘၣ်ဃးဝဲဒၣ်လၢအံၣ်စရ့လးတၢ်ဒုးန့ၣ်လီၤ. ပကတဲန့ၢ်လိာ်သးအံၣ်စရ့လးတၢ်ဒုးတစဲးဖိလၢအဘၣ်ဃးဝဲဒၣ်ဒီး တၢ်ပိာ်ထွဲနီၤ ဒ်သိးပတဲန့ၣ်နီၤ အမဲရကၤဃ့ဝဲဒၣ်လၢအံၣ်စရ့လးန့ၣ်နီၤ ဒီး Hamas သ့ၣ်တဖၣ်န့ၣ် ကတဲသကိးတၢ်လၢကမၤဝဲဒၣ် ceasefire တတၢတပတီၢ် 6 နွံမ့ၢ်နီၤ တဲဝဲဒၣ်အပိၢ်စၢ်န့ၣ် ဖျါသးလၢအစၢဟဲထီၣ်ဝဲဒၣ်လၢအ plus မ့ၢ်နီၤ လၢအဝဲ positive ဟဲအါထီၣ်လၢကကဲထီၣ်လိၣ်ထီၣ်ဝဲဒၣ်န့ၣ် အါထီၣ်ထီၣ်ဝဲဒၣ်န့ၣ်လီၤ. ကကဲထီၣ်လီၤ နၢ်ဟူဘၣ်လၢကကဲထီၣ်တဲဝဲဒၣ်တဂၤတဂၤတခီပၤတခီပၤန့ၣ်နီၤ ခံခီပၤန့ၣ်လီၤဂာ်လၢတူၢ်လိာ်ဝဲဒၣ်အမဲရကၤတၢ်ဃ့န့ၣ်လံ ဒီးကကဲထီၣ်လီၤကတူၢ်လိာ်လီၤနီၤ ဘၣ်ဆၣ်န့ၣ်ကန့ၣ် အံၣ်စရ့လးခးတၢ်လၢ Gaza ပူၤကျၢၤသးနီၤ အဃိနီၤ တဲတဖုအီၤဒုးကဲထီၣ်လံ လၢအဒုးတဖုန့ၣ်အီၤဒုးအဒုးတဆူၣ်မး အံၣ်စရ့လးထံၣ်န့ၢ်ဝဲဒၣ်တၢ်ပူၤ ထံၣ်န့ၢ်ဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ်အါမး တဲဝဲဒၣ်ကလဲၣ်နီၤ အဝဲပူၤကွံာ်ခံနွံအတီၢ်ပူၤလၢအဝဲလဲၤဒုးတၢ် ခံနွံအတီၢ်ပူၤလၢအဝဲလဲၤဒုးတၢ်လၢ Gaza ပူၤဆူၣ်ထီၣ်အံၤန့ၣ် ဟးထီၣ်ဝဲဒၣ်တနံၤညါအံၤ ဒီးလၢခံပှၤလဲၤစံးကွၢ်ဝဲဒၣ်ပှၤသံအကၠိၣ်အိၣ်တီၢ်တ့ၢ်ဝဲဒၣ်န့ၣ် အဂၤ 70 နီၤ ပှၤသံအကၠိၣ်နီၤ ပှၤထံဖိကီၢ် Palestine ထံဖိကီၢ်ဖိသံကၠိၣ်နီၤ 70 နီၤ ဘၣ်ဒိဘၣ်ထံး 300 အိၣ်ဝဲဒၣ် ဒီးဖဲဖဲန့ၣ် အံၣ်စရ့လးဒုးနဲၣ်ဝဲဒၣ်တၢ်ဂီၤ video clip လၢအလဲၤထံၣ်အါထီၣ်ဝဲဒၣ်တၢ်ပူၤ ဘၣ်အလဲၤထံၣ်ဝဲဒၣ်စုကဝဲၤလၢ အလဲၤထံၣ်ဝဲဒၣ်စုကဝဲၤလၢ UNRWA UNRWA ပတဲတ့ၢ်မးလၢ UN အတၢ်သူၣ်ထီၣ် UN အတၢ်သူၣ်ထီၣ်အဖီလာ်န့ၣ် ထံၣ်န့ၢ်ဝဲဒၣ်မ့ၣ်ပိၢ် အဝဲဒၣ်မတၤလဲၣ် rifle နီၤ ကျိ တၢ်စုတၢ်ကဝဲၤတဘျုးမံၤညါနီၤ ဘျီ camera လၢ camera သ့ၣ်နီၤ အိၣ်ဝဲဒၣ်လၢ UNRWA အပူၤလီၤ. တမ့ၢ်လၢအချၢဘၣ်နီၤ အပူၤ ဖဲဖဲန့ၣ်လီၤနီၤ. ပတတဲလၢ UN အပှၤဘၣ်နီၤ ပတဲတ့ၢ်မးလၢ ဒ်သိးပသ့ၣ်ညါထီဘိလၢ ဒုၣ်ဒါ Hamas သ့ၣ်တဖၣ်န့ၣ် လဲၤသူဝဲဒၣ်ကၠိတၢ်လီၢ် လဲၤသူဝဲဒၣ် UN အတၢ်သူၣ်ထီၣ်တၢ်လီၢ်ဖီခိၣ်န့ၣ်ဒီး အံၣ်စရ့လးဘၣ်လဲၤဝဲနုာ်လီၤဝဲန့ၣ်မ့ၢ်ဧါ. အဃိန့ၣ်ဒီး ဒုးနဲၣ်ဝဲဒၣ်တၢ်ဂီၤ video န့ၣ် လၢလၢပှဲၤပှဲၤလၢ UNRWA အတၢ်သူၣ်ထီၣ်အဖီလာ်န့ၣ် အိၣ်ဝဲဒၣ်ဒီးဒုၣ်ဒါ မနုၤမတၤဒီး ဖဲလၢအကပၤထံးန့ၣ် ထံၣ်န့ၢ်ကဒီးဝဲဒၣ်တၢ်ပူၤ တၢ်ပူၤသ့ၣ်တဖၣ်န့ၣ်လၢအဝဲခးဟးထီၣ်ဝဲဒၣ် မျိာ်န့ၣ်မ့ၢ်နီၤ ခးကၠိဒၣ်လၢမျိာ်သ့ၣ်တဖၣ်န့ၣ် ဒီးအါန့ၢ်အန့ၣ်န့ၣ်ဒီး ဘူးလိာ်သးဖဲန့ၣ်တခွ့တခိၣ်န့ၣ်ဝဲဒၣ် ကၠိ university အကၠိတဖျၢၣ်စ့ၢ်ကီးန့ၣ် တဲဝဲဒၣ်အဖီလာ်န့ၣ် အိၣ်ဝဲဒၣ်ဒီး Hamas သ့ၣ်တဖၣ်န့ၣ် တ့ထီၣ်ဝဲဒၣ် တၢ်စုတၢ်ကဝဲၤနီၤ အခါန့ၣ် တမ့ၢ်ဟဲလၢ ပှၤက့ၤပ့းဘၣ် ဒ်သိးလၢ ဟဲလၢအဝဲပကတဲ ready made ဘၣ် လၢအဝဲသ့ၣ်ကစၢ်တ့ထီၣ်မ့ၣ်ပိၢ် ကစၢ်တ့ထီၣ်ကျိဘၣ်မ့ၢ်နီၤ အိၣ်အလီၢ်အကျဲ အိၣ်ဝဲဒၣ်ဖဲ university ကၠိအပူၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်ဒီး ဒုးနဲၣ်ဝဲဒၣ်တၢ်ဂီၤမူဘၣ်ဆၣ်သနာ်က့ဒီး ဒ်သိးပတဲန့ၣ် တၢ်ကစီၣ် Reuters ဒ်န့ၣ် ကဘၣ်သမံသမိးဝဲဒၣ်လီၤတံၢ်လီၤဆဲး video လၢအဝဲဒၣ်အံၣ်စရ့လးအသုး IDF သုးသ့ၣ်တဖၣ်ပာ်ဖျါဝဲဒၣ်န့ၣ် မ့ၢ်ကီးတၢ်လီၢ်ဒ်သိးအဝဲသ့ၣ်တဲ မ့ၢ်တၢ်လီၢ်လၢအဝဲသ့ၣ်တဲဝဲ UN အရူနီၢ်ကီၢ်ဧါ ကၠိနီၢ်ကီၢ်ဧါ တၢ်ဆၢကတီၢ်န့ၣ် မ့ၢ်အနီၢ်ကီၢ်ဧါ မ့ၢ်တၢ်ဂီၤမူအသီဧါ မ့ၢ်တၢ်ဂီၤမူအလီၢ်လံၤဧါန့ၣ် တၢ်ကစီၣ်ပှၤမၤတၢ်ကစီၣ်ဖိ Reuters န့ၣ် ကဘၣ်သမံသမိးလီၤတံၢ်လီၤဆဲးဒီး ကဘၣ် confirm ဝဲဒၣ် အသီတဘျီဒ်န့ၣ်လီၤ. တၢ်လၢတၢ်ကစီၣ် Reuters န့ၣ် ပှၤအါဂၤ trust ဝဲဒၣ် နာ်အီၤဝဲဒၣ်န့ၣ်လီၤ. ဒီးအါတက့ၢ်ယကတဲတၢ်ကစီၣ်သ့ၣ်တဖၣ်န့ၣ် ဟဲဝဲဒၣ်လၢတၢ်ကစီၣ် Reuters လီၤနီၤ. အဝဲသ့ၣ်တၢ်ကစီၣ်န့ၣ် အတအိၣ်ဃူပှၤတခီပၤဘၣ်. အတအိၣ်ဃူဝဲဒၣ်တခီပၤဘၣ် အတမၤသးဒ်သိး အမဲရကၤ CIA တၢ်ကစီၣ်အကျါန့ၣ်ဘၣ်န့ၣ် CIA တၢ်ကစီၣ်အကျါန့ၣ်န့ၣ် တဘျီတခီၣ်အဝဲတဲတခီတၢၤ အဝဲမ့ၢ်တဲဂ့ၤပှၤတပၤ တဲဂ့ၤပှၤတပၤလီၤ အဝဲပာ်န့ၣ်တဲအၢလဲၤလူလီၤ. တဘျီတခီၣ်ယလဲၤကနၣ်ဒီး ယမ့ၢ်တဲလီၤဒီး ပှၤတနီၤနီၤဟဲဒူယၤဒၣ်ဝဲဒၣ် နတဲဒၣ်ဒီး ဒီးပသ့ၣ်ညါဝဲလၢမ့ၢ်ဧါ တၢ်နဟးလူၤကွၢ်က့ၤတၢ်ကစီၣ် channel လၢအကယၤကယၤကိးခါကိးခါ နကဟဲတဲဖှိၣ်နမၤဘ့ၣ်ဝဲလဲၣ်နီၤ ထဲနကွၢ်ခံခါသၢခါတဘျီတခီၣ် နခိၣ်သၣ်ခံဆါလံမ့ၢ်နီၤ အဃိန့ၣ်လဲၤကွၢ် CNN တၢ်ကစီၣ်န့ၣ် အါတက့ၢ်အမၤသးယဲလီၤမူတကိးနီၤ အဝဲမ့ၢ်တဲဂ့ၤ Biden န့ၣ် တဲဂ့ၤ Biden လီၤ အဝဲမ့ၢ်သးတဲ အဝဲ Donald Trump တဲအၢလဲၤလူလီၤ. ဘၣ်ဆၣ်သနာ်က့ဒီး တၢ်ကစီၣ်လၢအဝဲတၢ်ကစီၣ် writer နီၤ အဝဲလၢ Middle East တၢ်ကစီၣ်န့ၣ် န trust အီၤသ့မ့ၢ်နီၤ တဲဝဲဒၣ်ဒ်န့ၣ် ကဘၣ်သမံသမိးလီၤတံၢ်လီၤဆဲးဝဲဒၣ် ဒ်သိးလၢ IDF သ့ၣ်တဖၣ်န့ၣ် တဲဝဲဒၣ်မ့ၢ်ကီးနီၢ်ကီၢ် တမ့ၢ်ကီးနီၢ်ကီၢ်န့ၣ်လီၤ. တဟါညါဒီး ပကဟဲတဲလၢပာ်စၢၤသးတၢ်ကစီၣ်ပူၤအံၤ ယစံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢသု subscribe ဟ့ၣ်ဂံၢ်ဟ့ၣ်ဘါ ပှၤလၢမ့ၢ်တ subscribe ဒံးဘၣ်ဒီး ဝံသးစူၤ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ ဒီးတၢ်ကစီၣ်မ့ၢ်ဟဲပ့ၢ်လီၤဒီးသုတလဲၤပူၤသုတဂ့ၤန့ၣ်လီၤ. တၢ်ဘျုး